ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ. တဟါညါဒ်ပထံၣ်လိာ်သးလၢတၢ်ကစီၣ်လီၤ. တၢ်ကစီၣ်ဒီးပလဲၤလၢတၢ်ဂ့ၢ်တၢ်ကျိၤလီၤ. တၢ်တဲအိၣ်န့ၣ်တၢ်တဲအိၣ်လီၤ. တၢ်ကစီၣ်ဒီးတၢ်ကစီၣ်လီၤမ့ၢ်နီၤ. တနံၤညါတၢ်ကစီၣ်တၢ်ဂ့ၢ်တၢ်ကျိၤလၢအဝဲလီၤတိၢ်လီၤဆီလၢဘၣ်ဃးလၢတၢ်ဒုးတၢ်ယၤအကစီၣ်လၢကီၢ်ပူၤဒုတအိၣ်နီတမံၤဘၣ်. သနာ်က့အိၣ်ဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးလၢ ကမျၢၢ်တၢ်ဃ့ဒီမ့ၢ်ဂ့ၤ ဒီးကီၢ်ရ့ၣ်ကီၢ်ဆၣ်တဖၣ်တၢ်ဒုးတၢ်ယၤဒီး အိၣ်ဒၣ်တၢ်ကစီၣ်လၢအလီၢ်လံၤ ဒီးပှၤက့ၤ update တၢ်အသီဒီးအိၣ်မ့ၢ်နီၤ. ဒီးကဲကဒီးလၢ အဝဲပူၤကွံာ်သးလၢအပူၤကွံာ်လၢမဟါကလါယူၤလံအပူၤ လၢ 27 သီ 28 သီ တၢ်ဒုးသ့ၣ်တဖၣ်ဒီးအိၣ်. သနာ်က့ဟီဒီးတၢ်ဂ့ၢ်တဖၣ်န့ၣ်လၢပူၤကွံာ်ဒီး အဝဲဒီပုၢ်ဒီဝဲၢ်ဒီးနီၤပာ်ဖျါထီၣ်ဝဲအိၣ်လံ, ပပာ်ဖျါထီၣ်အိၣ်လံအဃိဒီး တနံၤညါအံၤ ပကလဲၤကဒါဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တခါ, တၢ်ကဲထီၣ်သးဒ်န့ၣ် ကဲထီၣ်သးလၢယိၤဒိၣ်ကီၢ်စဲၣ်မ့ၢ်နီၤ. ဒီးတၢ်ဂ့ၢ်ဝဲအီၤဒ်န့ၣ် ဘၣ်ထွဲဘၣ်ဃးအီၤဒ်န့ၣ် အဝဲပှၤခရံာ်ဖိ သးစၢ်ခံဂၤ လၢကမ့ၢ်ဝဲဒၣ်ဆိကမိၣ်န့ၣ် ကမ့ၢ်ဝဲတၢ်အိၣ်ဖှိၣ်ဖိခံဂၤမ့ၢ်နီၤ, ဘၣ်တၢ်ဒွဲၣ်သံသမူတၢ်ဂ့ၢ်တၢ်ကျိၤတခါမ့ၢ်နီၤ. တၢ်ဂ့ၢ်ခါဒီး အဝဲပမ့ၢ်ကွၢ်ဒ်န့ၣ် တဘၣ်ထွဲဘၣ်ဃးလၢထံဂုၤကီၢ်ဂၤသနာ်က့န့ၣ် ခီဖျိလၢသုးမီၤစိရိၤအတၢ်မၤသံမၤဝီတၢ်လီၤ. တၢ်ကစီၣ်လၢပပာ်လီၤတဲအီၤလီၤတဖၣ်န့ၣ် တၢ်လၢအမ့ၢ်ဘၣ်န့ၣ် ပတဲအီၤလၢအဘၣ်လီၤ, တၢ်လၢအမ့ၢ်တဘၣ်ဘၣ်န့ၣ် ပတအိၣ်ဘံၣ်အိၣ်ဘၢဘၣ်မ့ၢ်နီၤ. သနာ်က့န့ၣ် တၢ်ဂ့ၢ်န့ၣ်အိၣ်ဒီဒူၣ်တကြၢးလၢပကဘၣ်ပာ်ဖျါလၢ အဆၢကတီၢ်တုၤဒံးဘၣ်န့ၣ် ပတပာ်ဖျါဒံးဘၣ်. အဝဲဒၣ် တၢ်လၢပမၤတၢ်ကစီၣ်န့ၣ် ပကဘၣ် အဝဲ ပကသန့ၤသးလၢ ပှၤမံၤဒိၣ်သၣ်ဒိၣ်မးဒီး ပကဘၣ်ပာ်န့ၢ်မဲာ်သၣ် ဒီးပှၤလၢအကဲဒိၣ်ကဲထီမးဒီး ပကဘၣ်ပာ်န့ၢ်အခီပညီတအိၣ်ဘၣ်, သရၣ်သမါခိၣ်နၢ်အိၣ်ဘၣ်. မ့ၢ်တဘၣ်ဘၣ်န့ၣ် ပဘၣ်တဲအီၤရှဲရှဲပျီပျီလီၤ. အဃိတၢ်န့ၣ် အဝဲဆၢကတီၢ်မ့ၢ်တုၤဒီး တၢ်မ့ၢ်ဘၣ်ပာ်ဖျါ ခိၣ်နၢ်မ့ၢ်တဘၣ်ဘၣ်ဘၣ်တဲ, ကမျၢၢ်မ့ၢ်တဘၣ်ဘၣ်ဘၣ်တဲလီၤ. တၢ်ကစီၣ်ဒီးဟဲဝဲဒ်တၢ်ကစီၣ်လီၤမ့ၢ်နီၤ. တၢ်တဘၣ်ဘၣ်ပတဲဂ့ၤန့ၢ်အီၤတသ့ဘၣ်နီၤ, တဘၣ်ဘၣ်မ့ၢ်နီၤ. တၢ်လၢအမ့ၢ်ဘၣ်ဒီးပတဲဘၣ်န့ၢ်အီၤသ့န့ၣ်လီၤ. OK ပကလဲၤလၢပတၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ. ဆၢကတီၢ်ခဲအံၤဒုး သုကနၢ်ဟူဝဲတၢ်အိၣ်သးကလုာ်ကလုာ်နီၤ. တၢ်ယတခဲဝဲ တၢ်အဝဲဒၣ်ပှၤဟးပာ်လီၤတၢ်ကလုာ်ဂၤမးန့ၣ် ဝဲဆၢခိၣ်ခံနၣ်အံၤနီၤ. သနာ်က့တၢ်လၢယတဲန့ၣ်အိၣ်တသဲသ့နီၤ. အဝဲဒၣ်ယတဲဒၣ်ဒ်န့ၣ်လီၤ. အဝဲဒီးအဝဲ သနာ်က့ တၢ်လၢယမၤတၢ်ကစီၣ်န့ၣ် ယတမ့ၢ်ဒီးလၢယပှၤကလုာ် ကဆိကမိၣ်သူၣ်ကဘံဘူသးကဘံဘူဘၣ်, ကနၢ်ပၢၢ်ထွဲတၢ်လၢအကဲထီၣ်သးသ့ၣ်တဖၣ်. ဒီးပမ့ၢ်ကွၢ်တၢ်ခဲခဲန့ၣ် ခိၣ်နၢ်သ့ၣ်တဖၣ်မၤမတၤလဲၣ်. NCA ခိၣ်နၢ်မ့ၢ်ဂ့ၤ, တၢ်ကရၢခိၣ်နၢ်တဖုဘၣ်တဖုန့ၣ် မ့ၢ်နီၤ, ပက့ၤကွၢ်ဒၣ်တၢ်အိၣ်သး. သနာ်က့မ့မ့ၢ်လၢသိၣ်ဒူတၢ်ဖီလာ်သ့ၣ်တဖၣ်ဒီး လီၤသးကညီၤနီၤ, အခ့အပှၤသ့ၣ်တဖၣ်ဒီး ပမ့ၢ်ဆိကမိၣ်န့ၣ် ဂုာ်ကျဲးစၢးတၢ်ဟ့ၣ်လီၤသးအိၣ်, ဂုာ်ကျဲးစၢးဟ့ၣ်လီၤသးသံတူၢ်သံသး ဒီးတၢ်မုၢ်လၢ်အီၤဒီးန့ၣ် မ့ၢ်ဒၣ်တၢ်ထံကီၢ်ဂီၢ်. သနာ်က့လၢခိၣ်လၢနၢ်တဖၣ်န့ၣ် အသးပတီၢ်တုၤန့ၣ် တအိၣ်နီတဂၤဘၣ်န့ၣ် ပတယာ်ဘၣ်လီၤ. OK ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤတဟါညါအံၤလၢဘၣ်ထွဲဘၣ်ဃးဝဲဒၣ်ဒီး တၢ်ဂ့ၢ်တခါလၢကဲထီၣ်သးလၢ ယိၤဒိၣ်ကီၢ်စဲၣ်ကလံၤထံးတကပၤမ့ၢ်နီၤ. ယိၤဒိၣ်ကီၢ်စဲၣ်ကလံၤထံးတကပၤအီၤဒ်န့ၣ် အဝဲဒၣ် တၢ်ဂ့ၢ်လၢကဲထီၣ်သး sorry ကလံၤစိးတကပၤမ့ၢ်နီၤ, တၢ်ဂ့ၢ်လၢကဲထီၣ်သးန့ၣ် အဝဲဟဲဒၣ်လၢ ရွှေဖီမြေ News Agency အတၢ်ကစီၣ်ပာ်ဖျါထီၣ်ဝဲဒၣ်မ့ၢ်နီၤ. သုးမီၤစိရိၤနီၤ တၢ်ဂ့ၢ်ခိၣ်တီကွဲးဒၣ် သုးမီၤစိရိၤက့ၤဖီၣ်ဝဲဒၣ်မူစဲး ကီၢ်ဆၣ်ပူၤနီၤ လၢကီၢ်လၢတံမါသဝီနီၤ, တံမါသဝီ ပှၤခရံာ်ဖိတၢ်အိၣ်ဖှိၣ်ဖိခံဂၤ လၢအမ့ၢ်ပှၤသးစၢ်လၢ ဘၣ်တၢ်ထံၣ်န့ၢ်က့ၤဝဲဒၣ်အသံစိၣ်လၢအအူအီၣ်န့ၣ်လီၤ. တၢ်ဂ့ၢ်တၢ်ကျိၤအခိၣ်တီဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. ယိၤဒိၣ်ကီၢ်စဲၣ်ကလံၤထံးတကပၤနီၤ မူစဲးကီၢ်ဆၣ် ကိးဒၣ်လၢမူစဲး မူစဲးကီၢ်ဆၣ်နီၤ လၢအမ့ၢ်ဝဲဒၣ်နါမ့အိၣ်သဝီကရူၢ်နီၤ ကိးဒၣ်လၢနါမ့အိၣ်သဝီကရူၢ် ဒီးဖဲတံမါသဝီနီၤ ကိးဒၣ်တံမါသဝီပူၤန့ၣ် ပှၤခရံာ်ဖိတၢ်အိၣ်ဖှိၣ်ဖိခံဂၤ သုးမီၤစိရိၤက့ၤဖီၣ်အဝဲသ့ၣ်ဒီးဒွဲၣ်အူသံအဝဲသ့ၣ်လၢမ့ၣ်အူဝံၤမး, ဒွဲၣ်အူသံလၢအဝဲသ့ၣ်မ့ၣ်အူဝံၤမးဒီး မၤဝဲဒ်သိးပှၤကွၢ်နီၣ်ဝဲဒၣ်အကၠိၣ်တဘၣ်ဘၣ်အဂီၢ်န့ၣ် ထၢနုာ်လီၤဝဲဆူတၢ် အဝဲခူၣ်လီၤဘၢဝဲဝံၤဒီးဒွဲၣ်ကထၢဝဲဒၣ်အဂ့ၢ်အကျိၤန့ၣ် အဝဲဘၣ်ဃး အဝဲတၢ်ကစီၣ်တၢ်ဂ့ၢ်တခါအံၤန့ၣ် တဲဝဲဒၣ် လၢတၢ်သ့ၣ်ညါဘၣ်ထွဲက့ၤဝဲဒၣ်လၢပှၤလၢအထံၣ်ထွဲဒီးလဲၤဃုသ့ၣ်ညါက့ၤဝဲဒၣ်တၢ်ဂ့ၢ်တဖၣ်လၢတၢ်ကဲထီၣ်သးန့ၣ်လီၤ. ဒီးတၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲတဲဝဲဒၣ်နီၤ လၢလါယူၤလံ 25 သီ 2023 အခါန့ၣ် ကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ်အဆၢကတီၢ်အခါန့ၣ် တံမါသဝီဖိလၢအသးနံၣ်အိၣ်ဝဲဒၣ် 25 နံၣ် မံၤလၢ ထူကၠါနီၤ အမံၤလၢထူကၠါ, ဒီးအသးနံၣ်အိၣ်ဝဲဒၣ် 27 နံၣ် အမံၤလၢ အဝဲသယဲၣ်ထိၣ်နီၤ အမံၤလၢသယဲၣ်ထိၣ်နီၤ အမံၤလၢသယၤထိၣ် sorry အမံၤလၢ sorry နီၤ အမံၤလၢဘၣ်ယၣ်ထိၣ်နီၤ. အဝဲသ့ၣ်ခံဂၤအံၤန့ၣ်နီၤ အဝဲမ့မ့ၢ်လၢ အဝဲဒၣ် တံမါသဝီဖိလၢအဝဲအသးနံၣ်အိၣ် 25 နံၣ်တဂၤန့ၣ် အမံၤလၢထူကၠါ, ဒီးအသးနံၣ်အိၣ် 27 နံၣ်တဂၤန့ၣ် အမံၤလၢ ဘၣ်ယၣ်ထိၣ်နီၤ. ပှၤခံဂၤအံၤန့ၣ် တဲဝဲဒၣ် အဝဲသ့ၣ်ခံဂၤအံၤ အဝဲသ့ၣ် ဒ်သိးကလဲၤဆှၢန့ၢ်ဝဲဒၣ်တၢ်ဖိတၢ်လံၤ ကလဲၤဆှၢဝဲတၢ်ဖိတၢ်လံၤလၢအဝဲဒၣ် အဝဲဘၣ်ဃးဒီးတၢ်အိၣ်ဖှိၣ်အတၢ်ဖိတၢ်လံၤမ့ၢ်နီၤ, တၢ်အိၣ်ဖှိၣ်တၢ်ဖိတၢ်လံၤ ဒီးသရိာ်တၢ်ပီးတၢ်လီသ့ၣ်တဖၣ်မ့ၢ်နီၤ, သရိာ်တၢ်ပီးတၢ်လီသ့ၣ်တဖၣ်န့ၣ် အဝဲသ့ၣ် လဲၤတုၤလၢကျဲတဝာ် ဖဲဝဲကလဲၤဆှၢဝဲဒၣ်လၢ ကိးဒၣ် နါအ့ၣ်သဝီမ့ၢ်နီၤ, နါအိၣ်သဝီ နီၤ. ခီပညီန့ၣ် အဝဲသ့ၣ်အီၤဒုးအိၣ်လၢတံဝါ ကိးလၢ တံ ကိးဒၣ်လၢတံမါသဝီမ့ၢ်နီၤ အကလဲၤဆှၢဝဲဒ်သိး အဝဲတၢ်အိၣ်ဖှိၣ်ကမ့ၢ်လၢကဒ့ၣ်သ့ၣ်ဧါ ဒီးတၢ်အိၣ်ဖှိၣ်တၢ်သူတၢ်စွဲသ့ၣ်တဖၣ်မ့ၢ်နီၤ လၢကလဲၤဆှၢဝဲဒၣ်လၢနါအိၣ်သဝီအခါန့ၣ်ဒီး ဖဲအဝဲသ့ၣ်လဲၤလၢကျဲတဝာ်အခါန့ၣ် ဘၣ်လၢသုးမီၤစိရိၤအသုးကျိၤန့ၣ် ဟဲထီၣ် ဒီးတၢ်ဘၣ်သဂၢၢ်လိာ်သး ဖဲန့ၣ်ဝံၤအလီၢ်ခံဒီး ဖဲ လါ အဝဲဒၣ်လါယူၤလံ 25 သီ 2023 11 နၣ်ရံၣ် ဂီၤခီဆၢကတီၢ်န့ၣ် ဖဲန့ၣ်ဝံၤအလီၢ်ခံန့ၣ် တၢ်ဆဲးကျိးတန့ၢ်လၢၤဘၣ်. ခီပညီအလဲၤတုၤလၢသဝီဒီး အလဲၤတုၤအီၤတတုၤအီၤဒီးပှၤဆဲးကျိးတန့ၢ်လၢၤဘၣ်, အဟးက့ၤအတဟးက့ၤလၢၤဘၣ်. ခီပညီဒီးအဘူးအတံၢ်နာ်က့ ဃုဆဲးကျိးတန့ၢ်လၢၤဘၣ်, ဒီးအတၢ်အိၣ်ဖှိၣ်ဖိနာ်က့ ပှၤဆဲးကျိးတန့ၢ်နီတကၠိၢ်လၢၤဘၣ် ပှၤခံဂၤန့ၣ် အလီၤမၢ်ဝဲဖဲန့ၣ်, အလီၤမၢ်ဝဲဖဲန့ၣ်ခံဂၤလၢ တဘျီဃီန့ၣ်လီၤ. သနာ်က့တၢ်နီၢ်နီၢ်တခီန့ၣ် တဲဝဲဒၣ်ဒ်မ့ၢ် တၢ်နီၢ်နီၢ်တခီန့ၣ် ဖဲနါအိၣ်သဝီအကပၤန့ၣ် သ့ၣ်ကျါတတီၤန့ၣ် အဝဲသ့ၣ်ခံဂၤန့ၣ် ဘၣ်တၢ်မၤသံဝဲသ့ၣ်ဖဲ 25 သီအနံၤလံန့ၣ်လီၤ တဲဝဲဒၣ်မ့ၢ်နီၤ. ဒီးသဝီဖိလၢအသ့ၣ်ညါလီၤအသး, ဒီးသဝီဖိလၢအသ့ၣ်ညါလီၤအသးဒီး သးစၢ်ခံဂၤအံၤ ဟံၣ်ဖိဃီဖိတဂၤ လၢအအိၣ်ဝဲဒၣ်လၢနါအိၣ်သဝီတဂၤန့ၣ် စံးဝဲဒၣ်ဒ်အံၤ, ဖဲလါယူၤလံ 25 သီ 2023 အနံၤန့ၣ် အဝဲထံၣ်မ့ၣ်အူကဲၤထီၣ် အလုၢ်ခုၣ်ထီၣ်ဝဲဒၣ်ဖဲသဝီကပၤ သ့ၣ်ကျါတၢ်လီၢ်တတီၤန့ၣ် အဝဲဘၣ်ဆၣ်သနာ်က့ အဝဲတပာ်သူၣ်ပာ်သးဝဲဒၣ်လၢ ပှၤကမၤသံဝဲဒၣ်ပှၤသးစၢ်ခံဂၤအံၤဘၣ်နီၤ. အဝဲသ့ၣ်ယၤဝဲဒ်န့ၣ် တသ့ၣ်ညါဝဲဘၣ် ဆိကမိၣ်ဒၣ်လၢပှၤဒွဲၣ်ခုၣ်ထီၣ်ကဲၤထီၣ်တၢ်ဒ်န့ၣ်လီၤ. ဘၣ်ဆၣ်သနာ်က့ အဝဲလူၤဃုဆဲးကျိး လူၤဃုဝဲမ့ၢ် ပှၤနၤလူၤဃုယၤလူၤဃုမ့ၢ်နီၤ, ပှၤလူၤဃုဝဲဒၣ်ပှၤသးစၢ်ခံဂၤအံၤ မ့ၢ်အလဲၤသံဖဲလဲၣ် အလီၤမၢ်ဖဲလဲၣ် အထိးအနါအိၣ်ဖဲလဲၣ် ပှၤလူၤဃုဘၣ်ဆၣ်လူၤဃုဆဲးကျိးတန့ၢ်နီတကၠိၢ်လၢၤဘၣ်. ဒီးအဝဲတုၤဒၣ်လဲာ် အဝဲဂုာ်ကျဲးစၢးလဲၤဃုဝဲဒၣ်တုၤလၢသုးမီၤစိရိၤအကျါဒၣ်လဲာ် ဟးလူၤဆဲးကျိးဘၣ်ဆၣ်သနာ်က့ တန့ၢ်ဝဲတၢ်စံးဆၢတၢ်ထိးနါနီတမံၤဘၣ်နီၤ. ဘၣ်ဆၣ်သနာ်က့ အဝဲဘၣ်ဆၣ်သနာ်က့ ဖဲလါယူၤလံ 31 သီ 2023 အနံၤန့ၣ် အဝဲဒၣ်ပာ်သူၣ်ပာ်သးဝဲဒၣ်မ့ၢ်နီၤ, အဝဲဒၣ်ပာ်သူၣ်ပာ်သးလီၤ အဝဲနီၣ်တဘၣ်က့ၤဝဲဒၣ်လၢတၢ်ဂ့ၢ်လၢကဲထီၣ်သးဖဲလါယူၤလံ 25 သီ ဂီၤခီ 11 နၣ်ရံၣ်အဆၢကတီၢ်တခါန့ၣ် တၢ်ကဲၤထီၣ်မ့ၣ်အူခုၣ်ထီၣ်ဖဲန့ၣ်အခါတခါန့ၣ်, ဒီးအဝဲပာ်သူၣ်ပာ်သးဖဲန့ၣ် ဒီးအဝဲကွဲထီၣ်သးဒီးမုၢ်သကိးဒီးသဝီဖိသ့ၣ်တဖၣ်, ဒီးသဝီလၢကိးဝဲဒၣ်လၢအဝဲတံမါသဝီန့ၣ် ပှၤဟဲဃုဒၣ်အံၤနီၤ သဝီဖိန့ၣ်တဖၣ်န့ၣ်ဟဲယံၤ, ဒီးကဘၣ်ဝဲဒၣ်ဖဲလါယူၤလံ 31 သီ မုၢ်ဃ့ၢ်လီၤ 4 နၣ်ရံၣ်အဆၢကတီၢ်န့ၣ် အဝဲသ့ၣ်လဲၤဝဲဒၣ်ဖဲနီၤ ကိးဝဲဒၣ်လၢ သဝီလၢအဝဲဒၣ် မုၢ်ကီးတဖျၢၣ်လၢနါအိၣ်သဝီအကပၤဖဲတၢ်ကဲၤထီၣ်မ့ၣ်အူကဲၤထီၣ်အလီၢ်န့ၣ်, အဝဲတၢ်ကဲထီၣ်သးလၢ 25 သီ လၢ 31 သီနီၤ တနွံတီၢ်ပူၤညါမ့ၢ်နီၤ, ဒီးလဲၤထံၣ်ဝဲဒၣ်ဖဲန့ၣ်ဒီး မ့ၣ်အူအီၣ်တၢ်အလီၢ်ကျဲဒီးအိၣ် ပှၤကုၢ်ထီၣ်မ့ၣ်အူအလီၢ်န့ၣ် ပှၤကုၢ်ဝဲတကါဘ့န့ၣ်ထံၣ်ဝဲဒၣ်, ဒီးဖဲန့ၣ် ဘၣ်ဆၣ်သနာ်က့ အသ့ၣ်တထံၣ်ပှၤသံကၠိၣ်နီတဂၤဘၣ်, တထံၣ်တၢ်နီတမံၤအလီၢ်ဒ်န့ၣ် အဝဲသ့ၣ်ကွၢ်ဝဲဒၣ်လၢတၢ် အဝဲဒၣ်မ့ၣ်အူကဲၤထီၣ်အလီၢ်ဒ်န့ၣ် ခီဖျိလၢမူခိၣ်စူၤဒီးဟီၣ်ခိၣ်န့ၣ် ပြါသးမ့ၢ်ဧါ ပြါသးလီၤဒ်န့ၣ် လီၤဒ်သိးပှၤခူၣ်ထီၣ်ဝဲ, တၢ်ပူၤဝံၤလီၤ ပှၤက့ၤကးဘၢဒီး ပှၤဒွဲၣ်မ့ၣ်အူလၢဖီခိၣ်ဒ်န့ၣ်, ဖဲန့ၣ်အဆၢကတီၢ်အခါန့ၣ် အဝဲသ့ၣ်နုာ်လီၤဒီးခွဲးဖျးထီၣ်ပၠးဝဲဒၣ်, ဖျးလီၤဝဲဒၣ်ကအိၣ်ဒၣ်ထဲတပျၢ်ဘျဲၣ်လီၤ တဲဝဲနီၤ, တပျၢ်ဘျဲၣ်ဝံၤလီၤဒ်န့ၣ် တၢ်ထံၣ်န့ၢ်ဝဲပှၤသံစိၣ်ခံစိၣ် လၢအဝဲသ့ၣ်ဘၣ်တၢ်ကျၢၢ်ကထၢအီၤ ဒီးအူအီၣ်ဝဲဒၣ် သူအဝဲဒီခဲလၢာ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ဖဲန့ၣ် တုၤလၢပှၤထံၣ်ဝဲတၢ်သံစိၣ်ဖဲန့ၣ်လီၤဒ်န့ၣ် ပှၤထံၣ်ဝဲဒၣ်စ့ၢ်ကီးဒီး တဲဝဲဒၣ်လၢ သးစၢ်လၢအအိၣ်ဝဲဒၣ် 25 နံၣ်တဂၤန့ၣ်, လၢအအိၣ်ဝဲဒၣ် 25 နံၣ်တဂၤလၢအမ့ၢ်တူကၠါန့ၣ် အဆ့ကၤလၢတၢ်အိၣ်ဖှိၣ်ဆ့ကၤလၢဖီခိၣ်န့ၣ်မ့ၢ်နီၤ, အတၢ်အိၣ်ဖှိၣ်ဆ့ကၤဖီခိၣ်န့ၣ် ကွဲးလီၤ KTC နီၤ, တၢ်မ့ၢ်တၢ်ဖျါတရှဲဘၣ် ယပာ်လီၤဖဲ အဝဲတၢ်ကစီၣ်မဲာ်ညါဖဲန့ၣ်, ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်ပာ် အဝဲသ့ၣ်ထံၣ်ဝဲဒၣ်တခါ အဝဲထံၣ်ဝဲဒၣ် အသ့ၣ်ထံၣ်ဝဲဒၣ်ဆ့ကၤကလၢၤတဘ့ၣ် ဒီးထံၣ်ကဒါဝဲဒၣ်ဒီးအဝဲထူကၠါ, မ့မ့ၢ်လၢ မ့ၢ်ထံၣ်ဝဲဒၣ်ဒီးအဝဲဒၣ် အသကိးလၢမ့ၢ် ပယၣ်ထိအခီၣ်ဖံး, ပယၣ်ထိအခီၣ်ဖံးန့ၣ် ဘၣ်တၢ်ထံၣ်ဝဲစ့ၢ်ကီးအဃိတတးဒီး လၢတၢ်န့ၣ်အဃိန့ၣ် တၢ်ထံၣ်န့ၢ်ဝဲဒၣ်ပှၤသံကၠိၣ်ဖဲဖဲန့ၣ်လီၤဒ်န့ၣ် ပိာ်မုၣ်လၢ အအိၣ်ဝဲဒၣ်လၢ တံမါသဝီတဂၤန့ၣ်အီၤဒ်န့ၣ် အဝဲထံၣ်ထွဲတၢ်ဂ့ၢ်လၢ 25 သီအနံၤန့ၣ် တဲဝဲဒၣ် တချုးလၢပှၤခံဂၤန့ၣ် ဟးထီၣ်ဒံးဘၣ်အခါန့ၣ် အကူအကၤပိၢ်စၢ်ဒ်လဲၣ်, ဒီးကၤဝဲဆ့ကၤတဘ့ၣ်အံၤန့ၣ်ဒ်လဲၣ်န့ၣ် အဝဲသ့ၣ်ညါဝဲဖဲန့ၣ်လီၤဒ်န့ၣ် တၢ်သ့ၣ်ညါပာ်ဂၢၢ်ပာ်ကျၢၤဝဲဒၣ်လၢ ဘၣ်တၢ်ဒွဲၣ်သံအဝဲသ့ၣ်ဖဲတနံၤဃီဖဲဖဲ လါယူၤလံ 25 သီ 2023 န့ၣ် သုးမီၤစိရိၤမၤသံအဝဲသ့ၣ်ဖဲဖဲန့ၣ်ခံဂၤလၢာ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤထံၣ်အကၠိၣ်အီၤဒီးအူအီၣ်လံမ့ၢ်နီၤ, သနာ်က့အဆ့ကူဆ့ကၤန့ၣ် ပှၤတၢၢ်လီၤဝဲဒ်န့ၣ် တၢၢ်လီၤဝဲဒီးပှၤခွဲးထုးထီၣ်ဖျါလီၤန့ၣ် ပှၤပာ်ဂၢၢ်ပာ်ကျၢၤလၢပှၤခံဂၤအံၤ ဘၣ်တၢ်မၤသံအီၤလၢသုးမီၤစိရိၤ တနံၤဃီဖဲ တၢ်ဖီၣ်ဖဲလါယူၤလံ 25 သီ 2023 အနံၤန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ဟံၣ်ဖိဃီဖိသ့ၣ်တဖၣ်တုၤလၢသ့ၣ်ညါဝဲတၢ်ဂ့ၢ်ဝဲအံၤဒီး အဝဲသ့ၣ်ဆဲးလဲၤဝဲဒၣ်ဆူသုးမီၤစိရိၤအပှၤမူဘၣ်ဒါသ့ၣ်တဖၣ်အအိၣ် ဒီးအဝဲသ့ၣ်ဃ့ကဒါက့ၤဝဲကါ, ကါလၢအဝဲဒၣ်ပှၤကလဲၤတီၢ်န့ၢ်ဝဲဒၣ် ပှၤလဲၤဆှၢန့ၢ်ဝဲဒၣ် ဘၣ်ဃးလၢ အဝဲ တၢ်အိၣ်ဖှိၣ်အကါန့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် သုးမီၤစိရိၤအဂ့ၢ်လိာ်ဝဲဒၣ်လၢ တဲဝဲတသ့ၣ်ညါဘၣ် တထံၣ်ဘၣ်မ့ၢ်နီၤ, ကါန့ၣ်တထံၣ်ဘၣ် တသ့ၣ်ညါဘၣ်န့ၣ်လီၤ. ဖဲန့ၣ်အခါနီၤ တၢ်သ့ၣ်ညါဝဲလၢအဝဲသ့ၣ်ခံဂၤအံၤနီၤ ဘၣ်တၢ်မၤသံအီၤဝံၤလံ ဖဲန့ၣ်လီၤတံၢ်လီၤဆဲးအဃိ ဘၣ်တၢ်ပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်သးလၢ အဝဲဒၣ် အဝဲယူၤဒိၣ်ကီၢ်စဲၣ်ကလံၤစိးတကပၤလၢမူစဲး တံမါသဝီန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလၢ ရွှေဖီမြေ အဝဲဒၣ် အဝဲ ရွှေဖီမြေ News Agency န့ၣ်လီၤ. Okay ဒီပုၢ်ဒီဝဲၢ် တဟါညါ တၢ်ကစီၣ်တၢ်ဂ့ၢ်တၢ်ကျိၤဒ်မ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤလၢ အလီၤတိၢ်လီၤဆီလၢဘၣ်ဃးလၢတၢ်ကဲထီၣ်သးတၢ်ဂ့ၢ်တၢ်ကျိၤ ကီၢ်ရ့ၣ်ကီၢ်ဆၣ်ကီၢ်ခီတပၤတအိၣ်နီတမံၤဘၣ်. ဒီးပသ့ၣ်ညါမဟါကတနံၤလၢတၢ်ဂ့ၢ်တၢ်ကျိၤတၢ်က့ၤပာ်ဖျါထီၣ်က့ၤဝဲဒၣ်ဖဲ အဝဲ KNU လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ်က့ၤဃုအီၣ်ကူအီၤ တၢ်လီၢ်လၢဖဲကီးတရံးတၢ်ဒုးဟီဒ်န့ၣ် အဝဲတၢ်က့ၤပာ်က့ၤဒီးတၢ်ဂီၤမူသ့ၣ်တဖၣ်အိၣ်ဝဲတနီၤ ဘၣ်တၢ် post လီၤဝဲလၢ page တၢ်ကစီၣ်သနူသန့သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. Okay ဒီပုၢ်ဒီဝဲၢ်ဟါလၢကိးဂၤဒဲး အဝဲ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် ဒီးသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုန့ၣ်မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ခဲလၢာ် မ်ပခိၣ်ပနၢ်သရၣ်သမါသ့ၣ်တဖၣ်နီၤ လၢဟံးစုနဲၣ်ကျဲဝဲကျဲလၢအဂ့ၤ ဒီးတၢ်လၢပကဘၣ်ထံၣ်ထွဲ မၤထွဲအအိၣ်ဒီးကံၢ်စီတအိၣ်ကံၢ်စီန့ၣ် မ်ပကပာ်သူၣ်ပာ်သးမ့ၢ်တၢ်လၢဆၢဂ့ၤဘၣ်သုကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးဒီပုၢ်ဒီဝဲၢ်မ့ၢ်နီၤ.